တကတီၢ်အံၤ လံာ်စီဆှံလၢပဖးဒီးနၢ်ဟူတ့ၢ်လံအီၤ လၢအမ့ၢ် ထါစံးထီၣ်ပတြၢၤ အယုၢ် 54, 54, ပကမၤလိသကိးလံာ်စီဆှံ, ဒီးပကထိၣ်လိၤစ့ၢ်ကီးပသးဒီးလံာ်စီဆှံအပူၤတၢ်မၤအသး ဒီးပခ့ခါတၢ်လဲၤခီဖျိ မ့ၢ်တၢ်အလီၤပလိာ်လိာ်သးသ့ၣ်တဖၣ်အိၣ်ဒ်လဲၣ်, ဒီးဒ်ပမ့ၢ်ပှၤစူၢ်က့ၤနာ်က့ၤတၢ်အဖိသ့ၣ်တဖၣ်အသိး ပမ့ၢ်ယွၤအဖိသ့ၣ်တဖၣ်အသိး, တၢ်လၢပထံၣ်တၢ်လၢလံာ်စီဆှံအပူၤန့ၣ် တမ့ၢ်ဒၣ်ထဲလၢတၢ်လၢအိၣ်လၢလံာ်စီဆှံအပူၤဘၣ်. မ့ၢ်စ့ၢ်ကီးတၢ်လၢအကတိၤစ့ၢ်ကီးတၢ်ဒီးပှၤလၢမုၢ်မဆါတနံၤအတၢ်အိၣ်သးလီၤန့ၣ်ဒီး, အဝဲအံၤမ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤဖးဒိၣ်တမံၤလၢပကဘၣ်မၤလိသကိးအီၤန့ၣ်လီၤ. တၢ်လၢလံာ်ထါစံးထီၣ်ပတြၢၤန့ၣ် တုၤမ့ၢ်ပဖးအီၤဒီးအိၣ်ဒီးအဂ့ၢ်ခိၣ်သ့ၣ်သၢခါ, တၢတခါန့ၣ် တဲဝဲဒၣ်မ့ၢ်ဝဲဒၣ် praise and thanksgiving လီၤ. တုၤပဖးထါစံးထီၣ်ပတြၢၤလံန့ၣ် ပကထံၣ်တၢ်မနုၤလဲၣ်, တၢ်စံးဘျုးလီၤ. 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 ဒီးတၢ်ဂ့ၢ်ခိၣ်သ့ၣ်သီတခါန့ၣ် တုၤမ့ၢ်ပဖးထါစံးထီၣ်ပတြၢၤလံန့ၣ်, လံာ်ထါစံးထီၣ်ပတြၢၤလံန့ၣ် ပကထံၣ်ဘၣ်ဝဲမ့ၢ်ဝဲဒၣ် in times of trouble, တၢ်အိၣ်မူကီကီခဲသ့ၣ်တဖၣ်အဆၢကတီၢ်, တၢ်အိၣ်မူသ့ၣ်တဖၣ်န့ၣ် ကီဝဲခဲဝဲလီၤ, တၢ်ကွၢ်ဆၢၣ်မဲာ်န့ၣ်အိၣ်ဝဲလီၤန့ၣ် အဝဲပထံၣ်ဘၣ်လၢ ပလံာ်ထါစံးထီၣ်ပတြၢၤအပူၤ, ဒီးတၢ်ဂ့ၢ်သၢမံၤတမံၤဟီန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် တဲဝဲဒၣ် godly living, တၢ်လၢပှၤအဲၣ်ထူအဲၣ်ယွၤသ့ၣ်တဖၣ်အတၢ်အိၣ်မူအဂ့ၤလီၤ. ပမ့ၢ်ဖးလံာ်ထါစံးထီၣ်ပတြၢၤန့ၣ် ပကထံၣ်ဘၣ်တၢ်ဂ့ၢ်ခိၣ်သ့ၣ်သၢခါန့ၣ်, ဒီးတုၤမ့ၢ်ပကွၢ်က့ၤလံာ်စီဆှံလၢအမ့ၢ်လံာ်ထါစံးထီၣ်ပတြၢၤပူၤန့ၣ် အိၣ်ဝဲဒၣ် ပတဲလၢအဆၢဒိၣ်န့ၣ် 150, ဒီးပထံၣ်ဘၣ် ပမၤလိဘၣ် ပသ့ၣ်ညါဘၣ်လၢ 73 ဆၢဒိၣ်န့ၣ် မတၤကွဲးလဲၣ်, မ့ၢ်ဝဲဒၣ် စီၤဒၤဝံးကွဲး. ဒီး 150 အ 73 ယုၢ်န့ၣ် ပှၤကွဲးမ့ၢ်စီၤဒၤဝံးအဃိဒီး တဝာ်ဃၣ်ဃၣ်န့ၣ် မ့ၢ်ဝဲဒၣ်စီၤဒၤဝံးကွဲး. အဃိန့ၣ်ဒီး တကတီၢ်အံၤ လံာ်စီဆှံလၢဘၣ်တၢ်ဃုထၢဃာ်လၢအမ့ၢ်ဝဲဒၣ် 54 စ့ၢ်ကီး, ထါစံးထီၣ်ပတြၢၤယုၢ် 54 စ့ၢ်ကီး မ့ၢ်စ့ၢ်ကီးဝဲဒၣ် စီၤဒၤဝံးကွဲးအဃိဒီး လံာ်စီဆှံတဆၢအံၤန့ၣ် ကွဲးဝဲ, အတၢ်ကွဲးအံၤန့ၣ် မ့ၢ်မနုၤအဃိဘၣ်ကွဲးဝဲလဲၣ်. ပကဟံးန့ၢ်သကိးသးတၢ်ဂံၢ်တၢ်ဘါလၢအဝဲဒၣ်အ background, အဝဲဒၣ်အတၢ်မၤအသးလၢအဝဲဒၣ်ဘၣ်ကွဲးထီၣ်ဝဲဒၣ်လံာ်စီဆှံတတီၤအံၤ, အဝဲဒၣ်တဲဝဲဒၣ် တဲသးကစံးထီၣ်ပတြၢၤကစၢ်ယွၤအမံၤလီၤ. သးဒုၣ်သးဒါသ့ၣ်တဖၣ်န့ၣ် လဲၤခီဖျိတၢ်ဝဲအံၤန့ၣ် ဘၣ်သးသူၣ်သးသးလီၤ. အဃိန့ၣ်ဒီးအဝဲအံၤမ့ၢ်ဝဲဒၣ်တၢ်အကတီၢ်တခါလၢ ပကဆိကမိၣ်သကိးက့ၤ စီၤဒၤဝံးအတၢ်လဲၤခီဖျိ လၢထါစံးထီၣ်ပတြၢၤယုၢ် 54 အံၤ အဝဲဒၣ်ကွဲးဝဲအဂ့ၢ်လီၤ. လၢတၢ်န့ၣ်အဃိဒီး ပမ့ၢ်ကွၢ်အ background န့ၣ် ပကထံၣ်ဘၣ်က့ၤဖဲ 1 ၡမူၤအ့လး အဆၢဒိၣ် 23 အပူၤနၤ, 1 ၡမူၤအ့လးအဆၢဒိၣ် 23 အပူၤလီၤ. အဃိန့ၣ်ဒီးတကတီၢ်အံၤန့ၣ်ဒီး ပဝဲလၢပလံာ်စီဆှံမ့ၢ်ပာ်ဒီး ပကအီၣ်ထီၣ်ကွၢ်ကွၢ် ထါစံးထီၣ်ပတြၢၤယုၢ် 54 ဒီးအတၢ်ဘျးစဲလိာ်သးဒီး 1 ၡမူၤအ့လး ဆၢဒိၣ် 23 ဒ်လဲၣ်, ပကမၤလိသကိးအီၤ, ဒီးပကဆိကမိၣ်သကိး တၢ်မၤအသးဒီး လံာ်စီဆှံတတီၤအံၤ စီၤဒၤဝံးအတၢ်လဲၤခီဖျိအံၤ, ဒီးမုၢ်မဆါတနံၤအံၤ ပဝဲဒၣ် ပတၢ်မ့ၢ်တၢ် ပတၢ်လဲၤခီဖျိသ့ၣ်တဖၣ် မ့ၢ်အလီၤပလိာ်လိာ်သးဒ်လဲၣ်. အဃိဒီးယပာ်လီၤဝဲတၢ်ဂ့ၢ်ခိၣ်တီမနုၤလဲၣ်န့ၣ် အိၣ်တ့ၢ်ဒၣ်တၢ်သ့စံးထီၣ်ပတြၢၤယွၤ, အိၣ်တ့ၢ်ဒၣ်တၢ်သ့စံးထီၣ်ပတြၢၤယွၤ, ဘုရားသခင်အား ချီးမွမ်းရုံသာ ရှိတော့သည်. ယတၢ်ဂ့ၢ်ခိၣ်တီ, ဘုရားသခင်ကို ချီးမွမ်းရုံပဲ ရှိတော့တယ်. ဘၣ်မနုၤအဃိလဲၣ် ပတၢ်လဲၤခီဖျိလၢမုၢ်မဆါတနံၤအံၤန့ၣ် ပမ့မ့ၢ်ပှၤသ့ၣ်တဖၣ်လၢအလီၤဂာ်ဒီး ထါစံးထီၣ်ပတြၢၤယုၢ် 54 အံၤ မ့ၢ်ဝဲဒၣ်စီၤဒၤဝံးအတၢ်လဲၤခီဖျိအံၤလီၤန့ၣ် ပမၤတၢ်မနုၤမးတသ့လၢၤဘၣ်. တၢ်လၢပဘၣ်လဲၤခီဖျိန့ၣ် ပလဲၤခီဖျိအီၤဒီးတၢ်လၢပအဲၣ်ဒိးတဲဘၣ်ကစၢ်ယွၤဒၣ်လဲာ် ပတဲတသ့တဲတဘၣ်န့ၣ် တၢ်လၢပတဲသ့တခါဒ်ကမ့ၢ်ဒၣ် တၢ်စံးထီၣ်ပတြၢၤကစၢ်ယွၤလီၤ. အဃိန့ၣ်ဒီး ပကမၤလိအီၤကယီကယီဖိ ဒီးပကဆိကမိၣ်သကိးတၢ်ဂ့ၢ်သ့ၣ်တဖၣ်လၢယပာ်လီၤအီၤ, အဝဲတၢ်ဂ့ၢ်တၢတဘီန့ၣ် အိၣ်တ့ၢ်ဒၣ်တၢ်သ့စံးထီၣ်ပတြၢၤယွၤန့ၣ် ဖဲနဃ့ဘါထုကဖၣ်တၢ်တသ့တဘၣ်လၢတၢ်နီတမံၤအကတီၢ်လီၤ. ဘာဆုတောင်းချက်မှ တင်ပြလို့ မတတ်နိုင်တော့တဲ့အချိန် ဘာပဲလုပ်မလဲ ဘုရားသခင်အား ချီးမွမ်းရုံသက်သက်သာ ရှိတော့တယ်. အဝဲအံၤန့ၣ်မ့ၢ်မနုၤလဲၣ်န့ၣ် ပမ့ၢ်ကွၢ် 1 ၡမူၤအ့လး အဆၢဒိၣ် 23 အပူၤန့ၣ် ပထံၣ်ဘၣ်ဝဲဒၣ်လၢစီၤဒၤဝံးန့ၣ် အဝဲဒၣ် ဘၣ်လဲၤဒုးဝဲဒၣ် ပှၤဖလံးစတံဖိ လၢကမၤမနုၤအဂီၢ်လဲၣ်န့ၣ် တဲဒၣ်ပှၤကံလၤဖိသ့ၣ်တဖၣ်န့ၣ် ဘၣ်တၢ်ဟဲမၤနၢၤအီၤ မၤနၢၤမၤထးအီၤလၢပှၤဖလံးစတံဖိ လၢတၢ်န့ၣ်အဃိဒီး အဝဲဒၣ်န့ၣ်ဘၣ်လဲၤဒီးဒုးန့ၢ်တၢ် ဒီးအဝဲကဲထီၣ်ပှၤအုၣ်ခီၣ်တၢ်န့ၣ်လီၤ. လဲၤကဲထီၣ်ပှၤအုၣ်က့ၤခီၣ်က့ၤတၢ်လီၤ. သနာ်က့ဒီးပိာ်ထွဲထီၣ်ခံန့ၣ် အတၢ်မၤသးမနုၤလဲၣ်န့ၣ် အဝဲဒၣ်လဲၤအိၣ်လၢပှၤကံလၤဖိသ့ၣ်တဖၣ်အလီၢ်အကျဲအဆၢကတီၢ်န့ၣ် တၢ်မၤအသးလၢ စီၤစီလူးစ့ၢ်ကီး တဘၣ်အသးလၢအီၤဘၣ်ဒီးလူၤအီၤ, အဃိဒီးအဝဲဒၣ်ဘၣ်ဃ့ၢ်ဝဲဒၣ်တတီၤဖိတတီၤဖိ, ဒီးလၢဃ့ၢ်ဝဲဒၣ်အကျါန့ၣ် တဲတဘၣ်လၢကဒုးသးလၢ ပှၤစံးဖးဖိ, ပှၤစံးဖးဖိအလီၢ်အကျဲ, ပမ့ၢ်ကွၢ်က့ၤဖဲမ့ၢ်က ထါစံးထီၣ်ပတြၢၤ 54 န့ၣ် ပကထံၣ်ဘၣ်ပှၤစံးဖးဖိအဂ့ၢ်. အဃိန့ၣ်ဒီး တဲဒၣ်ပှၤစံးဖးဖိအလီၢ်အကျဲန့ၣ် မတၤလဲၤအိၣ်ကဒုလဲၣ်န့ၣ် စီၤဒၤဝံးလဲၤအိၣ်ကဒုဝဲ, မ့ၢ်လၢစီၤစီလူးလဲၤဒီး ဃုဒီးကမၤသံအီၤအဃိ, ဘၣ်လဲၤ, အဃိန့ၣ်ဒီးပထံၣ်ဘၣ်ဝဲဒၣ် စီၤဒၤဝံးအတၢ်လဲၤခီဖျိန့ၣ် တကတီၢ်အံၤ ပကထံၣ်ဘၣ်လၢစီၤစီလူး ဃုမၤသံအီၤ, ဒီးအဝဲဒၣ်လဲၤအိၣ်ကဒုဝဲဒၣ်လၢပှၤကံလၤဖိအလီၢ်, မၤစၢၤဘၣ်ပှၤကံလၤဖိ, သနာ်က့ဒီးတုၤမ့ၢ်အတုၤလၢပှၤစံးဖးဖိအအိၣ်န့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်အဂ့ၢ်န့ၣ် ပကမၤလိအီၤ လၢလံာ်စီဆှံအတၢ်ကတိၤပူၤအဖျၢၣ်သ့ၣ်တဖၣ်တဲဒၣ်ဒ်လဲၣ်. စီၤစီလူးဒီးစီၤဒၤဝံးအတၢ်ဘၣ်ထွဲန့ၣ် ပမ့ၢ်ကွၢ်လၢ လံာ်စီဆှံပာ်ဖျါဝဲဒၣ်လၢ စီၤစီလူးမ့ၢ်ပှၤလၢအသ့ၣ်ညါယွၤလီၤ. ပှၤလၢအသ့ၣ်ညါယွၤသနာ်က့ဒီး စီၤဒၤဝံးလၢကဲထီၣ်ယွၤအပှၤဒိးဖှူအသး လၢကကဲထီၣ်ဝဲဒၣ်စီၤပၤတဂၤန့ၣ် အဝဲဘၣ်မနုၤဘၣ်ဟးဃုမၤသံဝဲလဲၣ်. ပမၤလိန့ၢ်စ့ၢ်ကီးတၢ်တမံၤ, တနံၤညါအံၤ ပဒုၣ်ပဒါန့ၣ် အိၣ်တမ့ၢ်ထဲလၢပှၤတသ့ၣ်ညါယွၤဘၣ်နီၤ. ပှၤလၢအသ့ၣ်ညါယွၤစ့ၢ်ကီး တဘျီတဘျီကဲထီၣ်ဝဲဒၣ်ပဒုၣ်ပဒါသ့. ပဆိကမိၣ်လီၤသးလၢပမ့ၢ်ပှၤခရံာ်ဖိလီၤ. အဝဲနာ်က့မ့ၢ်ပှၤခရံာ်ဖိလီၤ. အသူၣ်ကဂ့ၤအသးကဝါ အသူၣ်ကဘျၢသးကဘျၢ. သနာ်က့ဒီး ခရံာ်ဖိကဒဲကဒဲဒၣ်လဲာ် ထီဒုၣ်ထီဒါလီၤအသး. ပမၤလိန့ၢ်တၢ်, လံာ်စီဆှံတဲဒ်လဲၣ်န့ၣ် ဖဲအဆၢဖိ 7 န့ၣ် ဒီးပှၤစံးဘၣ်စီၤစီလူးလၢ စီၤဒၤဝံးဟဲဆူကံလၤအပူၤဒီး, စီၤစီလူးစံးဝဲဒၣ်, ယွၤဟ့ၣ်လီၤကွံာ်လံအီၤလၢယစုပူၤလံ. တဲဝဲဒၣ်လၢစီၤဒၤဝံးန့ၣ် ကစၢ်ယွၤဟ့ၣ်လံအီၤလၢအစုပူၤလံ. တဝဲကလဲၤမၤသံစီၤဒၤဝံးန့ၣ် အဝဲအမ့ၢ်တၢ်ခွဲးတၢ်ယာ်တခါလၢကစၢ်ယွၤဟ့ၣ်အီၤလီၤ. ယၢၤထီၣ်ဝဲဒၣ်ကစၢ်ယွၤအမံၤ, မၤတၢ်န့ၣ်တမ့ၢ်တၢ်ဘၣ်ကစၢ်ယွၤအကျဲဘၣ်. ကလဲၤမၤသံဝဲဒၣ်ယွၤအပှၤဒိးဖှူသး, ပမ့ၢ်မၤလိန့ၣ် ပှၤလၢအသ့ၣ်ညါယွၤတဂၤဒၣ်လဲာ်ကဲထီၣ်ဝဲဒၣ် ဒုၣ်ဒါဖးဒိၣ်တဂၤ လၢစီၤဒၤဝံးအဂီၢ်. အဃိန့ၣ်ဒီးအဝဲမ့ၢ်တၢ်တခါလၢပမၤလိန့ၢ်စ့ၢ်ကီးတၢ်, ဒီးဆူညါတခါလၢယထံၣ်ဘၣ်ဝဲဒၣ် ပှၤကံလၤဖိ, ပှၤကံလၤဖိန့ၣ် မ့ၢ်ကယတဲတ့ၢ်လံ ပှၤဖလံးစတံဖိန့ၣ်ဟဲဒီး မၤနၢၤမၤထးအီၤအဃိန့ၣ် စီၤဒၤဝံးန့ၣ် ဘၣ်လဲၤဝဲဒၣ်ဆူပှၤကံလၤဖိသ့ၣ်တဖၣ်အအိၣ်ဒီး ဘၣ်လဲၤဒုးန့ၢ်တၢ်, ဘၣ်လဲၤဒုးန့ၢ်, တုၤမ့ၢ်လံာ်စီဆှံပာ်ဖျါဒ်လဲၣ်န့ၣ် ဖဲအဆၢဖိ 5 န့ၣ်, ဒီးစီၤဒၤဝံးအုၣ်က့ၤခီၣ်က့ၤပှၤကံလၤဖိလီၤ. လံာ်စီဆှံပာ်ဖျါဝဲဒ်န့ၣ်, စံးတၢ်န့ၣ် စီၤဒၤဝံးန့ၣ် ကဲထီၣ်ဝဲဒၣ်တၢ်မၤစၢၤဖးဒိၣ်လၢအဝဲသ့ၣ်တဖၣ်အသးသမူအဂီၢ်, အုၣ်က့ၤခီၣ်က့ၤဘၣ်အဝဲသ့ၣ်တဖၣ်အသးသမူလၢ ဒုၣ်ဒါအစုပူၤ, သနာ်က့ဒီး တုၤအဝဲသ့ၣ်တဖၣ် နၢ်ဟူဝဲဒၣ်လၢစီၤစီလူးဟဲ တုၤဒီးကမၤသံဝဲဒၣ် ဃုဒၣ်စီၤဒၤဝံးလီၤန့ၣ် အဝဲသ့ၣ်တဖၣ်န့ၣ် တသ့ၣ်ညါဝဲဒၣ် တၢ်ဘျုးတၢ်ဖှိၣ်ဘၣ်. အသက်သခင် ကျေးဇူးရှင်ရဲ့ ကျေးဇူးပြုခြင်းကို ကဲဒီး ကျေးဇူးကန်းဝဲဒၣ်. အဃိန့ၣ်ဒီးပထံၣ်ဘၣ်တၢ်မၤအသးဒ်အံၤသ့ၣ်တဖၣ် ကဟ့ၣ်လီၤဝဲဒၣ်စီၤဒၤဝံးဆူစီၤစီလူးစုပူၤလီၤ. ကွၢ်ဒီးဆူပှၤဆူညါတဖု ပှၤစံးဖးဖိ စီၤဒၤဝံးန့ၣ် အဝဲအိၣ်ဒၣ်လၢမ့ၢ်ကပှၤဖလံးစတံဖိ ဟဲဒီးကဒုးတၢ်ဆူပှၤကံလၤဖိလီၤ. အဝဲလဲၤဒၣ်ဆူပှၤကံလၤဖိသ့ၣ်တဖၣ်အအိၣ် ဒုးတၢ်နၢၤဒီးနၢ်ဟူဝဲဒၣ်လၢ စီၤစီလူးဟဲလူၤထီၣ်အဃိန့ၣ် အဝဲဒၣ်ဆူကံလၤဒီးဆူ မ့ၢ်က ပှၤစံးဖးဖိအိၣ်ဒၣ်အလီၢ်လၢ ပှၤလၢ်ကျါလၢတၢ်လုၢ်ခိၣ်န့ၣ် အဝဲလဲၤဝဲဒၣ် လဲၤဝဲဒၣ်ဒီး အဝဲမ့ၢ်ဝဲဒၣ်အတၢ်လီၢ်တတီၤလၢအဝဲအိၣ်လဲၤအိၣ်ကဒု, လဲၤအိၣ်ကဒု. ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢ မ့ၢ်တၢ်လီၢ်လၢစီၤဒၤဝံးဟဲဒီးသန့ၤအသးအလီၢ်အကျဲဘၣ်ဆၣ်သနာ်က့ဒီး မၢဝဲဒၣ်ပှၤလဲၤဖီၣ်ဝဲဒၣ်စီၤဒၤဝံး ဒီးကဆှၢဝဲဒၣ်ဆူစီၤစီလူးအစုပူၤလီၤ. အဝဲအံၤမ့ၢ်ဝဲဒၣ်တၢ်တခါလၢ ပထံၣ်ဘၣ် ဘၣ်သ့ၣ်သ့ၣ်မုၢ်မဆါတနံၤ ပတၢ်အိၣ်မူပတၢ်လဲၤခီဖျိနီၤ ပကလီၤဂာ်ဒီး ပှၤလၢအဒိးန့ၢ်ဘၣ် ပတံၤသကိးဒ်သိးစီၤစီလူးအသိးကအိၣ်ဝဲ, သ့ၣ်ညါယွၤလီၤ. မ့ၢ်ကစၢ်ယွၤအဖိလီၤ. တဲလီၤသးလၢမ့ၢ်ပှၤခရံာ်ဖိလီၤ. သနာ်က့ဒီးမ့ၢ်ပဒုၣ်ပဒါသ့. အဝဲအံၤတၢ်တခါ, ဒီးဆူညါတခါန့ၣ် ဒ်ပှၤကံလၤဖိအသိး, ဘၣ်သ့ၣ်သ့ၣ်ပှၤတဂၤလၢပမၤဘျုးပူၤအီၤ, ပမၤဘျုးပူၤအီၤ ပမၤဂ့ၤပူၤအီၤ ပအုၣ်ကီၤပူၤအီၤလၢအတၢ်ကီတၢ်ခဲပူၤ, သနာ်က့ဒီး ကဲထီၣ်စ့ၢ်ကီးပဒုၣ်ပဒါသ့ ဒီးပှၤ ဒ်သိးပှၤစံးဖးဖိအသိး, ပဆိကမိၣ်လၢအဝဲအံၤန့ၣ် ကမ့ၢ်ပတၢ်သန့ၤအလီၢ်လီၤ. ဖဲယဘၣ်ကီဘၣ်ခဲ ယဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤအဃိန့ၣ် ယလဲၤသန့ၤသးလၢအီၤ. ဘၣ်ဆၣ်သနာ်က့ဒီးအဝဲဒၣ် တထံၣ်ဝဲဒၣ်လၢစီၤဒၤဝံးန့ၣ်မ့ၢ်တၢ်သန့ၤအလီၢ်ဘၣ်. ကြၢးဝဲဒၣ်လၢအဝဲကဘၣ်အိၣ်ဒၣ်လၢစီၤစီလူးအတၢ်မၤသံအစုပူၤလီၤ. အဃိန့ၣ်ဒီး ဘၣ်သ့ၣ်သ့ၣ် ပတၢ်အိၣ်မူပကလဲၤခီဖျိဘူးတၢ်ဒ်န့ၣ်, တၢ်အိၣ်မူမ့ၢ်ကီမ့ၢ်ခဲထဲန့ၣ်န့ၣ် တၢ်လၢပမၤကသ့ကမ့ၢ်တၢ်မနုၤလဲၣ်. အိၣ်ဒံးဒၣ်ထဲတၢ်သ့စံးထီၣ်ပတြၢၤယွၤလီၤ. ပလဲၤခီဖျိဘူးဧါ. ယဲဒ်ယလဲၤခီဖျိဘၣ်. ဆၢကတီၢ်ခဲအံၤယလဲၤခီဖျိ, ယတဲစ့ၢ်ကီးယဖိမုၣ်အမိၢ်တဘျီတဘျီ, ဆၢကတီၢ်ခဲအံၤတၢ်မၤအသးလၢပထံပကီၢ်ဒီးပပှၤကလုာ်အဂီၢ်န့ၣ် ယဃ့ဘါထုကဖၣ်က့ၤကစၢ်ယွၤဒ်လဲၣ် ယဃ့တဘၣ်လီၤ. ပလဲၤခီဖျိဘူးနီၤ, ပအဲၣ်ဒိးဒုး ပအဲၣ်ဒိးတၢ်ဖးဒိၣ်တခါ, သနာ်က့ပဘၣ်ဃ့က့ၤကစၢ်ယွၤလၢကျဲဒ်လဲၣ် ပတသ့ၣ်ညါဘၣ်. အဂ့ၢ်တၢ်ဂ့ၢ်တၢတမံၤလီၤ. ပဃ့ဘါထုကဖၣ်က့ၤတၢ်မ့ၢ်တသ့လၢၤဘၣ်ဆၣ်သနာ်က့ဒီး တၢ်လၢပမၤသ့န့ၣ်ကမ့ၢ်ဝဲဒၣ် အိၣ်ဒံးဒၣ် တၢ်သ့စံးထီၣ်ပတြၢၤကစၢ်ယွၤလီၤ. န့ၣ်ဒီးအဝဲအံၤမ့ၢ်တၢ်ဂ့ၢ်တၢတမံၤလၢပမၤလိန့ၢ်တၢ်လီၤ. မ့ၢ်ဆူညါတဘီ, အိၣ်ဒံးဒၣ်တၢ်သ့စံးထီၣ်ပတြၢၤယွၤန့ၣ် ကမ့ၢ်ဖဲနအိၣ်ဒံးဒီးတံၤသကိးလၢသးတီဒီးအဲၣ်နၤတဖၣ် လၢတၢ်ကီတၢ်ခဲအကတီၢ်လီၤ. ပတဲလၢမုၢ်ကစီၤဒၤဝံးန့ၣ် အတၢ်အိၣ်မူစီၤစီလူးဃုမၤသံအီၤ, ပှၤကံလၤဖိဟ့ၣ်အီၤဆူဒုၣ်ဒါအစုပူၤ, ပှၤစံးဖးဖိလၢအမ့ၢ်လၢအတၢ်သန့ၤအလီၢ်ဒၣ်လဲာ် ဟ့ၣ်လီၤစ့ၢ်ကီးအီၤဆူဒုၣ်ဒါအစုပူၤ, ဘၣ်ဆၣ်သနာ်က့ဒီး စီၤစီလူးအဖိခွါလၢအမ့ၢ်စီၤယိၤနၤသးန့ၣ် ဖဲ 1 ၡမူၤအ့လး 23 အခဲပမၤလိဒၣ် 1 ၡမူၤအ့လး 23 အဂ့ၢ်လီၤ. 1 ၡမူၤအ့လး 23 အဆၢဖိ 16, 17 န့ၣ်, ဒီးစီၤစီလူးအဖိခွါစီၤယိၤနၤသး ဂဲၤဆၢထၢၣ် ဒီးလဲၤဝဲဆူစီၤဒၤဝံးအအိၣ်လၢပှၢ်လၢ်ကျါ, ဒီးဒုးဆူၣ်ထီၣ်အစုလၢယွၤအပူၤလီၤ. ဒီးစံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, စီၤစီလူးယပၢ်အစုတထံၣ်န့ၢ်ဘၣ်နၤဘၣ်. ဒီးနကကဲထီၣ်စီၤပၤလၢအံၣ်စရ့လးအဖီခိၣ်, ဒီးယကကဲထီၣ်ပှၤခံဂၤဒီးနၤ, ဒီးစီၤစီလူးယပၢ်သ့ၣ်ညါစ့ၢ်ကီးတၢ်ဒ်န့ၣ်လီၤ. ပဘၣ်စံးဘျုးစ့ၢ်ကီးကစၢ်ယွၤ, ပဆိကမိၣ်လၢပတၢ်အိၣ်မူန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. သနာ်က့ဒီးလၢတၢ်ကီတၢ်ခဲ လၢတၢ်ကစူၢ်ကတ့ၢ် လၢပသးသမူအဂီၢ်လီၤဘၣ်ယိၣ်အဆၢကတီၢ်ဒၣ်လဲာ်န့ၣ် မတၤအိၣ်ဒ်လဲၣ်. ပှၤလၢအသးတီဒီးပှၤ, ပှၤလၢအအဲၣ်ပှၤသ့ၣ်တဖၣ်အိၣ်ဝဲ, အဃိဒီးပကသ့ၣ်နီၣ်က့ၤစ့ၢ်ကီးတၢ်ဒ်န့ၣ်. အဃိန့ၣ်ဒီးလၢစီၤယိၤနၤသးန့ၣ် ပမ့ၢ်ကွၢ်က့ၤလၢစီၤဒၤဝံးအဂီၢ်န့ၣ် မ့ၢ်ပှၤတၢ်လၢဒုးဆူၣ်ထီၣ်ဝဲဒၣ် စီၤဒၤဝံးအစု, ဒီးဟ့ၣ်ဂံၢ်ဟ့ၣ်ဘါဝဲ, ဟ့ၣ်စ့ၢ်ကီးဝဲတၢ်အုၣ်ကီၤလၢလၢပှဲၤပှဲၤလၢ မုၢ်တနံၤန့ၣ် နကကဲထီၣ်ဝဲဒၣ်အံၣ်စရ့လးအစီၤပၤလီၤ. အဃိန့ၣ်ဒီးအဝဲအံၤမ့ၢ် တံၤသကိးလၢအဂ့ၤဒီးသးတီလီၤ. ဒီးပှၤဆူညါတဖုလၢအသးတီဒီးအဲၣ်စီၤဒၤဝံးန့ၣ် မ့ၢ်မတၤသ့ၣ်တဖၣ်လဲၣ်န့ၣ်, တဲဒၣ်စီၤဒၤဝံးလၢတၢ်ကဲဝဲဒၣ် ပှၤဒၣ်လၢ ဘၣ်ဟးဃ့ၢ်ထီၣ်ဃ့ၢ်လီၤ, ဘၣ်ဃ့ၢ်ထီၣ်ဃ့ၢ်လီၤဒ်အဆၢကတီၢ်န့ၣ် ပှၤပိာ်အခံအိၣ်ဝဲဒၣ်အဂၤ 600, အပှၤကညီ 600, ပှၤ 600 အသးတီဒီး ပိာ်အခံလီၤ လဲၤတၢ်ဒီးအီၤလီၤ. လၢတၢ်ကွဲးအပူၤဒ်ပထံၣ်ဘၣ်လၢအပၢ်ပၢ် အဒီပုၢ်ဝဲၢ်ပိာ်ခွါသ့ၣ်တဖၣ်ပၢ် ဒီးပှၤလၢဘၣ်တၢ်ဆီၣ်ဘံၣ်ဆီၣ်ဘၢမ့ၢ်ပှၤဖှီၣ်ဖိယာ်ဖိသ့ၣ်တဖၣ်ပၢ် ဒီးပှၤလၢတဘၣ်အသးဒီးစီၤစီလူးသ့ၣ်တဖၣ်ပၢ် အဃိဒီးပှၤဒ်သ့ၣ်တဖၣ်န့ၣ် သးတီဒီးအဲၣ်ဘၣ်အီၤ လဲၤတၢ်ဒီးအီၤလီၤ တဲဒၣ်. ဖဲအဆၢဖိ 13 တဲဝဲဒ်လဲၣ်, ဒီးစီၤဒၤဝံးဒီးအပှၤကညီ 600 ဃၣ်ဃၣ် ဟးထီၣ်ကွံာ်လၢကံလၤ, ဒီးလဲၤတၢ်ဖဲအလဲၤတၢ်သ့လီၤ. ဖဲလဲၤသ့န့ၣ်လဲၤလီၤ. ဘၣ်သ့ၣ်သ့ၣ်ကဘၣ်လဲၤခီကပံာ်ကျဲ ကဘၣ်လဲၤခီပှၢ်ကျဲ ကဘၣ်လဲၤခီတၢ်ဆူၣ်တၢ်မဲအကျဲ လဲၤဝဲလီၤ. အဃိန့ၣ်ဒီးအဝဲအံၤမ့ၢ်ဝဲဒၣ် တၢ်တခါလၢပထံၣ်ဘၣ်ဒံး ဖဲပတၢ်အိၣ်မူပတဲလၢတၢ်ကီတၢ်ခဲဖးဒိၣ်ဖးဒိၣ်အိၣ်လီၤ. ဖးဒိၣ်ဖးဒိၣ်အိၣ်လီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်ဒံးပတံၤသကိးလၢသးတီဒီးပှၤ ဒီးအဲၣ်ပှၤသ့ၣ်တဖၣ်အိၣ်အဃိန့ၣ်ဒီး ပကမၤတၢ်မနုၤလဲၣ်, စံးထီၣ်ပတြၢၤကစၢ်ယွၤ, လၢတၢ်ဂ့ၢ်ဖီခိၣ်န့ၣ် စံးထီၣ်ပတြၢၤကစၢ်ယွၤ, အဝဲအံၤမ့ၢ်စ့ၢ်ကီးတၢ်ဂ့ၢ်တမံၤလီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလၢပကမၤလိသကိးအီၤန့ၣ်, အိၣ်တ့ၢ်ဒၣ်တၢ်သ့စံးထီၣ်ပတြၢၤယွၤန့ၣ် ကမ့ၢ်ဝဲဒၣ် ဖဲနဆိကမိၣ်လၢတၢ်ခဲလၢာ်ကတၢၢ်လံ, ဘၣ်ဆၣ်တၢ်လီၤလးအိၣ်ထီၣ်အကတီၢ်လီၤ. နဆိကမိၣ်လၢ သွားပြီ, ငါ့ဘဝတော့သွားပြီ, ယတၢ်အိၣ်မူဒ်ကတၢၢ်လံ, သနာ်က့ဒီးတၢ်လီၤလးအိၣ်ထီၣ်ဝဲအကတီၢ်, စံးထီၣ်ပတြၢၤကစၢ်ယွၤ. အဝဲန့ၣ်မ့ၢ်မနုၤလဲၣ်န့ၣ် ဖဲ 1 ၡမူၤအ့လး ဆၢဒိၣ် 23 အပူၤလီၤ. တၢ်မၤသးဖဲ စီၤစီလူးန့ၣ် ဒီးအပှၤတဆၢန့ၣ် ဟဲလူၤဝဲဒၣ်စီၤဒၤဝံး, တဲဒၣ်အဝဲသ့ၣ်တဖၣ်အိၣ်ဒံးလီၤ, ဘၣ်အံၤခီဒီးဘၣ်န့ၣ်ခီလီၤ, အိၣ်ဒၣ်တဂၤတကပၤစံးလီၤ. ဘူးလၢစီၤစီလူးန့ၣ်ကမၤန့ၢ်ဝဲဒၣ်စီၤဒၤဝံးလီၤ. ဖဲအကတီၢ်ဝဲန့ၣ်န့ၣ် တဲဒၣ်ကလူးဟဲတဂၤ, ကလူးဟဲတဂၤ, အဝဲတဲမနုၤလဲၣ်န့ၣ် အဆၢဖိ 27 အပူၤန့ၣ်, ဒီးကလူးတဂၤဟဲဆူစီၤစီလူးအအိၣ်, ဒီးစံးဝဲဒၣ်, မၤချ့ချ့ဒီးဟဲတက့ၢ်. အဂ့ၢ်ဒ်အံၤ, ပှၤဖလံးစတံဖိဟဲနုာ်လၢထံဧိၤကီၢ်ဧိၤအပူၤလီၤ. နီၢ်နီၢ်တခီန့ၣ် ပမ့ၢ်ကွၢ်လၢတၢ်ဂ့ၢ်တခါအံၤ မ့ၢ်တကဲထီၣ်ဘၣ်အသး, ကလူးတဂၤမ့ၢ်တဟဲတုၤဘၣ်ဆူစီၤစီလူးအအိၣ်န့ၣ် စီၤဒၤဝံးန့ၣ် ကဘၣ်တၢ်ဖီၣ်န့ၢ်အီၤဒီးတၢ်ကမၤသံအီၤလီၤ. တၢ်အိၣ်သးန့ၣ် မ့ၢ်လၢ ကျဲလၢပနၢ်တပၢၢ်ဘၣ်အပူၤ, တၢ်အိၣ်သးမၤထီၣ်သးလၢ ပှၤဖလံးစတံဖိသ့ၣ်တဖၣ်န့ၣ် ဟဲနုာ်ဆူထံဧိၤကီၢ်ဧိၤအပူၤဒီး လံာ်စီဆှံတဲဒ်န့ၣ်, လၢကမ့ၢ်ဝဲဒၣ်ဖဲ စီၤစီလူးပၢတၢ်အလီၢ်အကျဲ, ပၢတၢ်အခူအဝ့ၢ်, ဒီးထံၣ်ဘၣ်လၢကလူးတဂၤတဲတၢ်အဃိန့ၣ် စီၤဒၤဝံးတခါအရေးတကြီးလၢၤဘၣ်. မတၤအရေးကြီးလဲၣ်. ခူဝ့ၢ်လၢပှၤဖလံးစတံဖိဟဲန့ၢ်စီၤစီလူးအရေးကြီးလံ. အဃိန့ၣ် ဘၣ်ပာ်ကတီၢ်ဝဲဒၣ် မ့ၢ်အတၢ်ဖံးတၢ်မၤလၢကဖီၣ်ဝဲဒၣ်စီၤဒၤဝံး, ဘၣ်ပာ်ကတီၢ်ကွံာ်ဝဲ, ဒီးဘၣ်က့ၤဃ့ၢ်ဝဲဒၣ်ဆူအထံအကီၢ်လၢတၢ်ဂ့ၢ်တၢ်ကျိၤလၢတၢ်ဒုးသုးဒုးသံအဂီၢ်. အဃိန့ၣ်ဒီးပထံၣ်ဘၣ်လၢ တၢ်မၤအသးတခါအံၤန့ၣ် ဘၣ်သ့ၣ်သ့ၣ်ပကလဲၤခီဖျိပူၤနီၤ, ပဆိကမိၣ်လၢပစုကတၢၢ်ခီၣ်ကတၢၢ်လီၤ. ဒ်သိးမ့ၢ်ကတဲလီၤ တၢ်ကီတၢ်ခဲန့ၣ်ဘၣ်ပှၤတုၤဒၣ်လဲာ် ပကဃ့ဘါထုကဖၣ်က့ၤဒ်လဲၣ်ဒၣ်ပတသ့ၣ်ညါဘၣ်. တၢ်ကီတၢ်ခဲဒိၣ်ထဲန့ၣ် ဖဲအဆၢကတီၢ်န့ၣ် တၢ်လီၤလးမၤအသးသ့စ့ၢ်ကီး. ဖဲဖဲန့ၣ်အဆၢကတီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤကစၢ်ယွၤ, ဒီးလံာ်စီဆှံလၢအကတၢၢ် ဖဲ 1 ၡမူၤအ့လးအဆၢဒိၣ် 23 အဆၢဖိ 29 လၢအကတၢၢ်ဝဲန့ၣ် ပာ်ဖျါထီၣ်တၢ်မနုၤလဲၣ်န့ၣ် တဲစီၤဒၤဝံးန့ၣ် ဟးထီၣ်ဝဲဒၣ်လၢတၢ်လီၢ်လၢမ့ၢ်က အဝဲဒၣ်အိၣ်ခူသူၣ်ဝဲဒၣ်ဒီး စီၤစီလူးယၤခီယၤခီအလီၢ်န့ၣ် ဟးထီၣ်ဝဲဝံၤဒီး အိၣ်ဝဲဒၣ်လၢအတိၢ်တဖၣ်အပူၤ လၢတၢ်လီၢ်ကိးဝဲဒၣ်လၢ ဟ့ၣ်က့ဒံၣ်လီၤ. တၢ်လၢဟ့ၣ်က့ဒံၣ်န့ၣ် မ့ၢ်ဝဲဒၣ်တၢ်လီၢ်တခါ ဒ်ခဲအံၤ တၢ်လီၢ်ဝဲန့ၣ် မ့ၢ်ဝဲဒၣ်ပှၤလၢ ပဝဲဒၣ်လၢပမ့ၢ်ခရံာ်ဖိသ့ၣ်တဖၣ်မ့ၢ်ပှၤလဲၤလ့ၣ်လၢ်မ့ၢ်နီၤ, အဝဲမ့ၢ်ဒၣ်ထံလီၤဆူဖးဒိၣ်တခါ, ထံလီၤဆူဖးဒိၣ်တခါဒီး လၢထံလီၤဆူအဝဲန့ၣ်အကိးပူၤန့ၣ် ပကထံၣ်ဘၣ်လၢၢ်ကအိၣ်တခါ, အဝဲန့ၣ်မ့ၢ်ဒၣ်စီၤဒၤဝံးလဲၤအိၣ်ကဒုဝဲဒၣ်အလီၢ်မ့ၢ်နီၤ. အဃိန့ၣ်ဒီး ပသ့ၣ်ညါဘၣ်လၢ စီၤဒၤဝံးန့ၣ် အိၣ်မ့ၢ်ကလၢတၢ်လီၢ်န့ၣ် မ့ၢ်ဝဲဒၣ်တၢ်လီၢ်ဘၣ်ယိၣ်ဖးဒိၣ်, သနာ်က့ဒီးကစၢ်ယွၤဆှၢအီၤဆူလဲၣ်, ဆူထံအါနိအါအလီၢ် ဒီးဆူတိၢ်တၢ်အလီၢ် လၢတၢ်လီၢ်တဒၢအလီၢ်လီၤ. အဃိန့ၣ်ဒီး အဝဲအံၤ ပသ့ၣ်ညါဒီးပမၤလိသကိးဘၣ်လံာ်စီဆှံတတီၤအံၤ ခီဖျိလၢပဖး ထါစံးထီၣ်ပတြၢၤ 54, ပဖးဒုးပဖးဝဲဒၣ် 54 ထါစံးထီၣ်ပတြၢၤ 54, သနာ်က့ဒီးပမၤလိက့ၤအဝဲဒၣ် background န့ၣ် မ့ၢ်ဝဲဒၣ်ဖဲ 1 ၡမူၤအ့လး 23 အဃိဒီး ပထံၣ်ဘၣ်ဝဲဒၣ် 1 ၡမူၤအ့လး 23 လၢဟ့ၣ်ပှၤတၢ်မၤလိလီၤ. မုၢ်မဆါတနံၤအံၤ ပဝဲဟံၣ်ဖိဃီဖိ လၢပစံးထီၣ်ပတြၢၤကစၢ်ယွၤ ဘၣ်သ့ၣ်သ့ၣ် ပကကွၢ်ကဒါက့ၤပတၢ်လဲၤခီဖျိလၢအပူၤကွံာ် ဖဲယကတဲာ်ကတီၤယသးလၢတၢ်ကစီၣ်အံၤန့ၣ်ဒီး ယထံၣ်မှံတၢ်မနုၤလဲၣ်န့ၣ် ပဆံးဆံးခါ ပအဲၣ်ဒိးဒိးခီၣ်ဖံး ပဝဲဒီးကိးကတီၤသ့ၣ် ပမ့ၢ်ပှၤယွဲၢ်ဒူၣ်ဝဲန့ၣ် လက်ဝါးဖိနပ် နၢ်ဟူဘၣ်, ပထံၣ်ဘၣ် လက်ဝါးဖိနပ် သးကလီၤသး စ့ၣ်ကဲးဖိနပ် လီၤ, စ့ၣ်ကဲးဖိနပ် အတူၢ်စါန့ၣ် ပဒိးနီၤ, သဲကၠိထီၣ်တဲာ်နီၤ, ပပှဲၤသီတန့ၢ်ဘၣ်, ပဘၣ်လဲၤတၢ်သဲကၠိလီၤ, ပဘၣ်လဲၤတၢ်သဲကၠိလီၤ, ပိာ်မူဘၣ်တန့ၢ်, တုၤဒၣ်လဲာ်ပဒိးခီၣ်ဖံးဝဲန့ၣ် တုၤဒၣ်လဲာ်လၢအခံထူၣ်ဖျိဘၣ်သး, ပဘၣ်ဒိးထဲန့ၣ်မး, ပတဲခီၣ်ဖံးတကိးတၢ်မးဘၣ်, ပအဲၣ်ဒိးတဲတၢ်ဖှီၣ်တၢ်ယာ်မး တၢ်ကီတၢ်ခဲ, ပကထီၣ်ကၠိလီၤ, ပဒီပုၢ်ဝဲၢ်အိၣ်လွံၢ်ဂၤ, ပဘၣ်လဲၤထီၣ်ကၠိလၢမီ, ပကဒၢအီၣ်ကသူ, ပကဒၢအီၣ်အါအါပဒၢတန့ၢ်ဘၣ်, တၢ်ကီတၢ်ခဲ မ့ၢ်တဘူးန့ၣ်ယၤဒီးယပုၢ် လၢမၤမ့ၢ်ပစီၤဖီခိၣ်တဂၤန့ၣ် ပဘၣ်အီၣ်သကိးဒ်သိးသိး, ပဘၣ်အိၣ်မူဝံၤပတၢ်အိၣ်မူဒ်န့ၣ်မး, ပဘၣ်အိၣ်မူအီၤဒ်န့ၣ်, ယဆိကမိၣ်ယအိၣ်မူဖှီၣ်လီၤ, ကီလီၤနီၤ, တုၤလၢယဟဲက့ၤကွၢ်က့ၤယဖိမုၣ်အမိၢ်အတၢ်လဲၤခီဖျိ အထီၣ်ကၠိန့ၣ် တဲဝဲဒၣ် တချုးလဲၤထီၣ်ကၠိန့ၣ် ဘၣ်လဲၤတီဆါအကၠီၣ်, လဲၤတီဆါအကၠီၣ် ဆါအကၠီၣ်ဝံၤမးဟဲက့ၤ, ဟဲက့ၤဘျီ ဘၣ်လဲၤထီၣ်ကၠိ, တဲဆါအကၠီၣ်မ့ၢ်တလၢာ်န့ၣ်, နံၤတနံၤ အဂီၤလၢဆါအကၠီၣ်မ့ၢ်တလၢာ်အဂီၤန့ၣ် ဘၣ်မနုၤလဲၣ်, အမိၢ်ကလးအီၤ, ယဒီးတဲတၢ်လၢတၢ်ပလဲၤခီဖျိတၢ်မး တဘျီပနၢ်တပၢၢ်ဘၣ်, အခဲအံၤဒ်ပက့ၤဆိကမိၣ်အီၤတၢ်ခါကီနၤလဲၣ်ဘၣ်နီၤ, ခဲအံၤဒ်ပက့ၤဆိကမိၣ်အံၤတၢ်ခါဖးကီဖိညါ, သနာ်က့ဒီးမတၤစိာ်ဆှၢပှၤလဲၣ်, ကစၢ်ယွၤစိာ်ဆှၢပှၤလီၤ. ခဲပအိၣ်သကိးပတၢ်အိၣ်မူခဲအံၤဆၢကတီၢ် ပဒိးဘၣ်သိလ့ၣ် ပအိၣ်ဘၣ်ဒီး ဟံၣ်ဂ့ၤဃီဘၣ် ပတဲလၢပထံပကီၢ် ပကီၢ်ဆီထံးဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ် အ့ ပအိၣ်ဘၣ်ဂ့ၤဂ့ၤ, ပကွၢ်လီၤဆီဒၣ်ပကွၢ်က့ၤပဟံၣ်ဖိဃီဖိတဒူၣ်အံၤနီၤ, အခဲဟံၣ်ဖိဃီဖိတဒူၣ်အံၤစ့ၢ်ကီး အတၢ်လဲၤခီဖျိန့ၣ်ဘၣ်သ့ၣ်သ့ၣ် ကဒ်သိးမုၢ်ကစီၤဒၤဝံးလီၤ. ပတၢ်အိၣ်မူတုၤဒၣ်လဲာ် ပစုကတၢၢ်ခီၣ်ကတၢၢ် ပဘၣ်ဃ့ဘါထုကဖၣ်ကစၢ်ယွၤဒ်လဲၣ် ပဃ့ဘါထုကဖၣ်တဘၣ်လၢၤဘၣ်. ယမိၢ်စိၤဘၣ်အိၣ်ဒၣ်လၢမဲာ်ထံမဲာ်နိလီၤဘၣ်. လၢပဝဲဒၣ်ဒီပုၢ်ဝဲၢ်လွံၢ်ဂၤ အတၢ်ဒိၣ်ထီၣ်အဃိမးနီၤ တၢ်ပဖှီၣ်ကဲၣ်ဆိးမး တၢ်နဖှီၣ်ဒၣ် ဖှီၣ်လဲၤလၢ်လီၤကွၢ် ဖှီၣ်နီၢ်ကီၢ်လီၤ. တၢ်နဘၣ်အိၣ်ဒၣ်လၢဟံၣ်ဝၣ်ဖိဒီးဟံၣ်ဝၣ်ဖိနီၤ ပှၤဘှီနၤအဃိနအိၣ်ဘၣ်လီၤ. တၢ်လဲၤခီဖျိဝဲန့ၣ်သ့ၣ်တဖၣ်န့ၣ် ပဆိကမိၣ်တဘၣ်ဘၣ်. မ့ၢ်ကစၢ်ယွၤကယူာ်ထီၣ်ထီပှၤလၢကျဲဒ်လဲၣ်. လါလဲဖိလၢခံပီၢ်သၢပီၢ်ဖိန့ၣ်ဒီး ဖိလွံၢ်ဂၤမိၢ်တဂၤအံၤ တၢ်လဲၤခီဖျိ ဆၢကတီၢ်ခဲအံၤယမၤလိန့ၢ်စ့ၢ်ကီးတၢ် အီ လၢပစိၤပဆၢကတီၢ် ပဘၣ်ဘျုးဒိၣ်မးလဲၣ်. အဃိန့ၣ်ဒီး တုၤမ့ၢ်ယမၤလိဝဲဒၣ်စီၤဒၤဝံးအဂ့ၢ်ခီဖျိလၢ ထါစံးထီၣ်ပတြၢၤ 54 ယထံၣ်မှံက့ၤစ့ၢ်ကီး အဝဲဒၣ်အဂီၢ်ဒီး ကဘၣ်ကဲထီၣ်စီၤပၤမုၢ်တနံၤ လၢပသ့ၣ်ညါဘၣ်န့ၣ် ပသ့ၣ်ညါဘၣ်လၢတနံၤဒ်အဝဲကဲထီၣ်ဝဲဒၣ်စီၤပၤန့ၣ် ကဲထီၣ်ပသ့ အံၣ်စရ့လးစီၤပၤလၢအနံၣ် 40 ပူၤ တချုးကဲထီၣ်စီၤပၤကဘၣ်ကဲထီၣ်မနုၤလဲၣ် ဘၣ်ကဲထီၣ်ဝဲယါမ့ၢ် ဘၣ်အိၣ်မူအိၣ်ဂဲၤကီကီခဲခဲအသးသမူဒၣ်လဲာ် ဘူးလၢတၢ်ကမၤန့ၢ်အီၤလီၤ. သနာ်က့ဒီး ထံၣ်ဘၣ်ဝဲဒၣ်ယွၤမၤတၢ်လၢအဂီၢ်အါအါဂီၢ်ဂီၢ်အဃိန့ၣ် ဆၢကတီၢ်ခဲအံၤ ပဝဲဒၣ်ပဖးဘၣ် လံာ်ထါစံးထီၣ်ပတြၢၤလၢအဝဲဒၣ်ကွဲးတ့ၢ်ဝဲသ့ၣ်တဖၣ် ပမၤလိန့ၢ်ဘၣ်ဝဲဒၣ်အတၢ်မ့ၢ်တၢ်သ့ၣ်တဖၣ်တခါဘၣ်တခါ မ့ၢ်တၢ်သးခုဖးဒိၣ် လၢပအိၣ်မူဒိၣ်တုာ်ခိၣ်ပှဲၤဘၣ် ဒ်သိးကစၢ်ယွၤအဖိလံၤသ့ၣ်တဖၣ် ဒ်သိးပကမ့ၢ်သကိးက့ၤတၢ်တမံၤဃီ လၢပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢကစၢ်ယွၤအပူၤ အဃိဒီး တနံၤညါအံၤ ပမ့ၢ်တဲလၢပမၤလိဝဲဒၣ်စီၤဒၤဝံးအဂ့ၢ်လီၤ. လၢပဆံးဆံးဖိလံၤလံၤ ပနၢ်ဟူဘူးလီၤ စီၤဒၤဝံးအဂ့ၢ်န့ၣ် သနာ်က့ဒီး တကတီၢ်အံၤ ပမၤလိန့ၢ်စ့ၢ်ကီးတၢ်အသီတမံၤလၢပဂီၢ်လီၤ. ဘၣ်သ့ၣ်သ့ၣ်တကတီၢ်အံၤ ပတၢ်အိၣ်မူမ့ၢ်လီၤဂာ်ဘၣ်ဖုးဒီးစီၤဒၤဝံးတနီၤနီၤ လၢပဟဲဆ့ၣ်နီၤသကိးဖဲအကျါန့ၣ် ပဝဲတနီၤနီၤဒီးပကခီဖျိ ပှံာ်လံ တၢ်ကီတၢ်ခဲကတီၢ်လံ ဘၣ်သ့ၣ်သ့ၣ်တနီၤန့ၣ် ပကအိၣ်လၢတၢ်ကီတၢ်ခဲအပူၤဧါ. ပမ့ၢ်အိၣ်ဘၣ်လၢတၢ်ကီတၢ်ခဲအပူၤန့ၣ် သ့ၣ်နီၣ်ထီၣ်က့ၤ လံာ်စီဆှံတတီၤအံၤ ဒ်ပတၢ်ဂ့ၢ်ခိၣ်တီစံးဘၣ်ပှၤအသိး ပကမၤတၢ်မနုၤလဲၣ်. အိၣ်ဒၣ်ထဲ တၢ်စံးထီၣ်ပတြၢၤယွၤ, ပဃ့ဘါထုကဖၣ်ကစၢ်ယွၤလၢပတၢ်ဂ့ၢ်ကီသ့ၣ်တဖၣ် မ့ၢ်တသ့လၢတၢ်နီတမံၤဒၣ်လဲာ် တၢ်လၢပမၤသ့န့ၣ်ကမ့ၢ်တၢ်မနုၤလဲၣ်. စံးထီၣ်ပတြၢၤကစၢ်ယွၤ. စီၤဒၤဝံးမၤဝဲဒ်န့ၣ်လီၤ. တၢ်လၢအဝဲကွဲးဝဲဒၣ်ထါစံးထီၣ်ပတြၢၤ 54 အဆၢကတီၢ်န့ၣ် တၢ်အိၣ်မူန့ၣ်အိၣ်လၢတၢ်သံကဒုကစၢၢ်ကဆူး, တၢ်အိၣ်မူန့ၣ်စုကတၢၢ်ခီၣ်ကတၢၢ်အကတီၢ်လီၤ. သနာ်က့ဒီးတဲဝဲဒၣ် သးကစံးထီၣ်ပတြၢၤကစၢ်ယွၤလီၤ. သးဒုၣ်သးဒါအတၢ်လဲၤခီဖျိန့ၣ် မ့ၢ်တၢ်လၢအဘၣ်သးသးလီၤ. သူၣ်မံသးမံထွဲဝဲဒၣ်. အဃိန့ၣ်ဒီး တကတီၢ်အံၤလၢပမၤလိဟံးန့ၢ်သကိးသးတၢ်ဂံၢ်တၢ်ဘါ ဒီးပဟံၣ်ဖိဃီဖိလၢတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါအကတီၢ်အံၤန့ၣ် အိၣ်ဒၣ်ထဲတၢ်သ့စံးထီၣ်ပတြၢၤကစၢ်ယွၤ မ့ၢ်လၢတၢ်ဂ့ၢ်သၢမံၤလီၤ. တၢတမံၤန့ၣ် မ့ၢ်ဝဲဒၣ်လၢ ပအိၣ်လၢ တၢ်ထုကဖၣ် ပကတဲက့ၤတၢ်မနုၤမးတသ့အဆၢကတီၢ်န့ၣ် ပကမၤမနုၤလဲၣ်. စံးထီၣ်ပတြၢၤကစၢ်ယွၤ. ခံဘီတဘီန့ၣ် ပအိၣ်ဒီးပတံၤသကိးလၢအသးတီဒီးအဲၣ်ပှၤအဃိန့ၣ် ပကမၤမနုၤလဲၣ်. စံးထီၣ်ပတြၢၤကစၢ်ယွၤ. ပဘၣ်ကီဘၣ်ခဲလီၤ. သနာ်က့ဒီးအဝဲသ့ၣ်တဖၣ်သးတီဒီးပှၤအဲၣ်ပှၤ, ပှၤဒ်န့ၣ်သ့ၣ်တဖၣ်အိၣ်, ပှၤဒ်န့ၣ်သ့ၣ်တဖၣ် special လၢပဂီၢ်လီၤ. အဝဲမ့ၢ်ပသးသမူအဂံၢ်အဘါလီၤ. အဃိဒီးစံးထီၣ်ပတြၢၤကစၢ်ယွၤလၢတၢ်ဂ့ၢ်ဝဲန့ၣ်အဃိ, ဒီးသၢဘီတဘီဒီးအကတၢၢ်တဘီဒီး ဖဲပနၢ်တပၢၢ်ဘၣ်အပူၤ ယွၤဒုးအိၣ်ထီၣ်ဝဲဒၣ်တၢ်လီၤလးသ့ၣ်တဖၣ်န့ၣ် ပကထံၣ်ဒီး ပကစံးထီၣ်ပတြၢၤသကိးကစၢ်ယွၤန့ၣ် မ့ၢ်ဝဲဒၣ်တကတီၢ်နၣ်ရံၣ် ပဟံးန့ၢ်သကိးသးတၢ်ဂံၢ်တၢ်ဘါလၢယွၤကလုၢ်ကထါလီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးဂၤဒဲးထူးထူးတီၤတီၤတက့ၢ်. အၤ